ဂီၤနံၤဟါနၤဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 25 သီနီၤ, 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ ကတဲဘၣ်တၢ်ကစီၣ်ဒီးလၢသုးက့ဃုလီၢ်ကဝီၤနီၤ, ဖဲကၠၤအ့စ့ၣ်ကၠံ ကၠၤအ့စ့ၣ်ကၠံ ဒုၣ်ဒါသုးမီၤစိရိၤအဗျူဟာသုးကလၢၤနီၤ, တၢ်လီၢ်တတီၤန့ၣ် ပှၤလဲၤခးဒီး drone မ့ၣ်ပိၢ်ဝဲဒၣ်ယဲၢ်ဘျီနီၤ, ဒီးအဝဲတတီၤန့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤအခလရ သုးကလၢၤတတီၤန့ၣ် တၢ်လဲၤခးဒီး drone မ့ၣ်ပိၢ် တၢ်ကစီၣ်ပာ်ဖျါနီၤ, ဒီးဖဲမဟါတနံၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ် တၢ်သံစရီသ့ၣ်တဖၣ်န့ၣ်လီၤနီၤ. တဲဝဲနိၣ်တကီကီၢ်ဆၣ်နီၤ, ဝဲဒၣ်ကညီကီၢ်စဲၣ်မးနီၤ, ဖဲနိၣ်တကီကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအသုးကလၢၤမ့ၢ်ဝဲဒၣ်လၢ ကၠဲးဒိနီၤ, အဗျူဟာကုန်းနီၤ, တၢ်လဲၤခးဒီး drone မ့ၣ်ပိၢ်ယဲၢ်ဘျီနီၤ, တၢ်အိၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤတကပၤန့ၣ် သံဝဲတဂၤ အိၣ်ဝဲဒၣ်န့ၣ်နီၤ, မ့ၢ်ဝဲလၢ Donna Phoenix နီၤ, drone အသုးကရၢ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဖဲလါအီကူးအကိပူၤန့ၣ် ဖဲနိၣ်တကီကီၢ်ဆၣ်နီၤ, ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢအကၠဲးဒိ ဗျူဟာကုန်းနီၤ, တၢ်လီၢ်တတီၤန့ၣ် တၢ်လဲၤခးဒီး drone မ့ၣ်ပိၢ်ယဲၢ်ဘျီနီၤ, အိၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤသံဝဲဒၣ်အပူၤကွံာ်နီၤ, သံဝဲဒၣ်တဂၤနီၤ, သံဝဲဒၣ်တဂၤနီၤ, ဘၣ်ဒိဝဲဒၣ်ဃုဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲအကၠဲးဒိအဗျူဟာကုန်းစခန်းတၢ်လီၢ်တတီၤ ပှၤလဲၤခးဝဲဒီး drone မ့ၣ်ပိၢ်န့ၣ် ပှၤလဲၤတၢၤဒီးမ့ၣ်ပိၢ်န့ၣ် ယဲၢ်ဖျၢၣ်နီၤ, ယဲၢ်ဘျီမး, ယဲၢ်ဘျီန့ၣ် တၢ်ဘၣ်သံဝဲဒၣ် ဒုၣ်ဒါသုးမီၤစိရိၤပှၤသုးဖိတဂၤနီၤ, ဒီးတၢ်ဘၣ်ဒိဝဲဒၣ်ယဲၢ်ဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢ Donna Phoenix drone နီၤ, drone dash အသုးကရၢဒီးနီၤ, ပဝဲဒၣ် KNLA ကညီထီၣ်ပြည်သူ့လွတ်မြောက်ရေး သုးရ့ၣ် 18 နီၤ, Special Operation Group SOG နီၤ, မ့ၢ်ဝဲဒၣ်လၢ ဧရာဝတီနီၤ, ဧရာဝတီ အဝဲဒၣ်အသုးပာ်ဖှိၣ်နီၤ, အသုးပာ်ဖှိၣ်သ့ၣ်တဖၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်အတၢ်လီၢ်တတီၤနီၤ, အဝဲတတီၤဃီန့ၣ် လၢဝဲဒၣ် လဲၤခးလၢဒုၣ်ဒါသုးမီၤစိရိၤ ခလရ တၢ်လီၢ်တတီၤနီၤ. တၢ်လီၢ်တတီၤန့ၣ် ကၠဲးစ့ၢ်ကီးလီၤနီၤ, ဖဲနိၣ်တကီနီၤ, ဒုၣ်ဒါသုးမီၤစိရိၤမ့ၢ်ဝဲလၢ ခလရ 283 အသုးရ့ၣ်နီၤ, တၢ်လဲၤခးဒီး drone မ့ၣ်ပိၢ်အိၣ်ဒၣ်နီၤ. ကညီကီၢ်စဲၣ် ကၠဲးစ့ၢ်ကီးကီၢ်ဆၣ်အကိပူၤနီၤ, ဖဲ ဒုၣ်ဒါသုးမီၤစိရိၤမ့ၢ်ဝဲလၢအခီၣ်သုးရ့ၣ် 283 အသုးရ့ၣ်နီၤ, တၢ်လဲၤခးဒီး drone မ့ၣ်ပိၢ်ဝဲဒၣ်ဒီးနီၤ, မ့ၢ်ဝဲလၢ Apache Best Federal Wing drone နီၤ, အသုးကရၢပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. အပူၤကွံာ်လါအီကူး 22 သီ မုၢ်နၤခီ 8 နၣ်ရံၣ်အဆၢကတီၢ်နီၤ, ဖဲနိၣ်တကီကီၢ်ဆၣ်အကိပူၤ မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤအခီၣ်သုးရ့ၣ် 283 အသုးရ့ၣ်န့ၣ် မ့ၢ်ဝဲဒၣ်လၢပဝဲဒၣ် KNDO ကညီဒီကလုာ်သးကရၢ သုးရ့ၣ် 6 နီၤ, drone သုးကရၢ, ဒီး KNLA သုးရ့ၣ် 17, Apache Best Federal Wing drone သုးကရၢနီၤ သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်လဲၤခးလီၤဝဲဒၣ် drone မ့ၣ်ပိၢ်န့ၣ် ဒုၣ်ဒါသုးမီၤစိရိၤဃီန့ၣ် တၢ်သံအိၣ်တအိၣ်န့ၣ် တၢ်ပာ်ပနီၣ်န့ၢ်ဝဲတန့ၢ်ဒံးဘၣ်ဒီးသ့ၣ်ညါဘၣ်န့ၣ်လီၤနီၤ. သုးရ့ၣ် KNDO သုးရ့ၣ် 6 န့ၣ် မ့ၢ်ဝဲလၢသုးခိၣ်အဲၣ်မြတ်ထူအသုးကရၢနီၤ, ဒီးဝဲဒၣ် KNLA သုးရ့ၣ် 17 နီၤ လၢသုးက့ 6 လီၢ်ကဝီၤသုးဒိၣ် Apache Best Federal Wing drone နီၤ, Federal Wing drone အသုးကရၢ သုးပာ်ဖှိၣ်သ့ၣ်တဖၣ်န့ၣ် မၤသကိးဝဲဒၣ်ဒီး လဲၤခးဝဲဒၣ် drone မ့ၣ်ပိၢ်န့ၣ် မ့ၢ်ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိဘၣ်ထံးဃီန့ၣ် တၢ်သ့ၣ်ညါဝဲဒၣ် တၢ်ပာ်ပနီၣ်တန့ၢ်ဒံးဘၣ်နီၤ, သ့ၣ်ညါဘၣ်န့ၣ်လီၤနီၤ. အံၤတတီၤန့ၣ် တၢ်သံတပာ်ဖျါမး အဝဲတတီၤန့ၣ် သံဝဲဒၣ်တဂၤနီၤ, အဝဲန့ၣ်လၢ ဗျူဟာကုန်း တၢ်ခါအံၤန့ၣ် မ့ၢ်ဝဲလၢ ခလရ 283 အဝဲဒၣ်အသုးရ့ၣ်နီၤ, အတၢ်ဘၣ်ဒိဘၣ်ထံးတၢ်သံတၢ်ဆါန့ၣ် တၢ်ပနီၣ်ဝဲတန့ၢ်နီတမံၤဘၣ်, ပာ်ဖျါဝဲဒၣ်န့ၣ်လီၤနီၤ. အဝဲမ့ၢ်တၢ်ကစီၣ်လၢအမုာ်လီၤနီၤ. အဝဲသုးပာ်ဖှိၣ်န့ၣ် မ့ၢ်ဝဲဒၣ်လၢ KNDO သုးရ့ၣ် 8 လၢသုးက့ 6 နီၤ, ဒီးအဝဲဒၣ်သုးရ့ၣ် KNLA သုးရ့ၣ် 17 အ drone သုးကရၢ သုးပာ်ဖှိၣ်န့ၣ် ပာ်ဖှိၣ်မၤသကိးဝဲဒၣ်လဲၤခးဝဲဒၣ် drone မ့ၣ်ပိၢ်န့ၣ်လီၤနီၤ. ဒီးကတဲဘၣ်ဒီးဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီနီၤ. မဟါတနံၤန့ၣ် စးထီၣ်ဝဲခီၣ်ထံးလၢ စကဲကီၢ်ဒိၣ်နီၤ, ဖဲကနံၤကီၢ်ဆၣ်အကိပူၤန့ၣ် သံဝဲဒၣ်ဂၤ 20 နီၤ. ခဲဖဲန့ၣ် စကဲမကွ့န့ၣ် တၢ်ဒုးက့ၤဆူၣ်တဖၣ်ဒိၣ်ညါနီၤ. PDF ဖိသ့ၣ်န့ၣ် ပှၤမ့ၢ်ချုးနီၤန့ၣ် ချုးန့ၢ် ပှၤချုးနီၤဒီဒူၣ်ဒီဒူၣ်ယဲလီၤနီၤ. စကဲကီၢ်ဒိၣ် ယံၤအူကီၢ်ဆၣ်ပူၤန့ၣ် သံဝဲသၢဂၤနီၤ. စကဲကီၢ်ဒိၣ် မ့မူၣ်ကီၢ်ဆၣ်ပူၤန့ၣ် သံဒီးဝဲသၢဂၤ. စကဲကီၢ်ဒိၣ်လၢမိၢ်ယွၤကီၢ်ဆၣ်ပူၤန့ၣ် သံဝဲခံဂၤနီၤ. စကဲကီၢ်ဒိၣ်လၢဆၣ်လ့ကၠံတပၤန့ၣ် ဟဲပာ်လီၤဝဲတၢ်စုကဝဲၤတဂၤနီၤ. မကွ့ကီၢ်ဒိၣ်လၢ မင်းဒုံကီၢ်ဆၣ်ပူၤန့ၣ် သံဝဲဒၣ် 15 ဂၤနီၤ. တနီသရံၣ်ကီၢ်ဒိၣ်ဒဝဲၤကီၢ်ဆၣ်ပူၤန့ၣ် သံအီၤခံဂၤနီၤ. တနီသရံၣ်ကီၢ်ဒိၣ်ဒဝဲၤကီၢ်ဆၣ်တၢ်ကစီၣ်ပူၤန့ၣ် မ့ၢ်ယထံၣ်တၢ်နီၤ အဝဲမ့ၢ်ဒၣ်လၢ အဝဲဒၣ်တၢ်ခးသံဝဲဒၣ်ဒုၣ်ဒါသုးမီၤစိရိၤအတၢ်မဲာ်ချံခံဂၤနီၤ. အတၢ်မဲာ်ချံဂၤန့ၣ် အဝဲထီၣ်ဝဲ ထီၣ်လီၤယတၢ်မၤလိနီၤ ဖျိကကနၤနီၤ. အမိၢ်အပၢ်နာ်က့န့ၣ် တၢ်အိၣ်လၢ သုးထီၣ်လၢသုး စစ်တပ် ကိးပူၤမး သုးကလၢၤကိးပူၤလီၤ. အဝဲနာ်က့အိၣ်လၢသုးကလၢၤကိးပူၤယဲန့ၣ်နီၤ အဝဲကဲဝဲဒၣ်တၢ်မဲာ်ချံယဲန့ၣ် ပှၤခးဖဲသုးက့လွံၢ်လီၢ်ကဝီၤ ကိးဝဲလၢ ဖယါမဲဂဲးနီၤ. အဝဲဒၣ်ဃိၣ်သူမးနီၤ ကစၢ်ကျီသူနီၤ မ့ၢ်ပတဲကစၢ်ကျီဃီန့ၣ် ပတဲဝဲလၢအသူမး ကိးလၢ ဖယါမဲဂဲး အဂီၢ်ထံးဖဲန့ၣ် တၢ်ခး သံဖဲန့ၣ်ခံဂၤလၢာ်လီၤနီၤ. အဝဲလၢအဃုသ့ၣ်ညါတၢ်ယဲနီၤ တၢ်ထီၣ်လီၤယဲန့ၣ် အဃုသ့ၣ်ညါတၢ်န့ၣ် ဘၣ်တိၢ်ဒီးအဝဲဒၣ်ကမျၢၢ်တၢ်ဒီသဒၢတၢ်ခးန့ၣ် သံဝဲဒၣ်ခံဂၤန့ၣ်လီၤနီၤ. သုးက့လွံၢ်ဝီၤ ပကိကီၢ်ဒိၣ်လၢနၢ်တလ့ကီၢ်ဆၣ်အပူၤန့ၣ် သံဝဲခံဂၤနီၤ. ကညီကီၢ်စဲၣ် ကၠဲစဲၣ်ကၠံဒီး ဖဲတၢ်ကစီၣ်ဖဲတဲတပှဲၤနီၤ ဝဲဒၣ်ကညီကီၢ်စဲၣ်ဖဲနိၣ်တကီကီၢ်ဆၣ်ကိးပူၤန့ၣ် သံဝဲဒၣ်တဂၤမးနီၤ တၢ်လဲၤတရီးဒြိမ့ၣ်ပိၢ်န့ၣ် ဘၣ်ဒိဝဲဃုဂၤ အဝဲတခါန့ၣ် သံဘၣ်ဒိတသ့ၣ်ညါဒံးဘၣ်နီၤ. တလၢၤကီၢ်စဲၣ်လၢကၠဲၣ်ထိၣ်ကီၢ်ဆၣ်ပူၤန့ၣ် သံဝဲတဂၤန့ၣ် မဟါန့ၣ် ပာ်ဖျါဝဲလၢခးသံဝဲဒၣ် BGF အဘျုးလၢ ဗိုလ်ဝင်းစိုးဧါ ဝင်းစိုးနီၤ သုးခိၣ် BGF သုးခိၣ်မ့ၢ် ဗိုလ်ဝင်းစိုးတဂၤန့ၣ် ပှၤမံၤတၢ်တဂၤန့ၣ်လီၤနီၤ. တလၢၤကီၢ်စဲၣ်ကၠဲၣ်ထိၣ်ကီၢ်ဆၣ်ကိးပူၤန့ၣ် သံဝဲဒၣ်တဂၤ နီၢ်နီၢ်န့ၣ် အသံခံဂၤဖးဃုာ်ဒီးမၤအမါန့ၣ် ပှၤတတဲန့ၢ်စရီဘိမးနီၤ အမါတမ့ၢ်ကဲသုးမးနီၤ ကဲဝဲလၢသဝီဖိန့ၣ် ပှၤတတဲန့ၢ်စရီဘိဘၣ်နီၤ. အမံၤန့ၣ် ဘူၣ်လီၤ လီၤတဃဲၤဃုာ်ဒီးဝဲဒၣ် ဗိုလ်တင်ဝင်း ဟီယဲနီၤ တမ့ၢ်တင်ဝင်း တၢ်န့ၣ် ဝင်းစိုးမးနီၤ သုးခိၣ်ဝင်းစိုး တင်ဝင်း ဟီဒီး အိၣ်ဝဲလၢဃိၣ်လိၣ်ကျိန့ၣ်ထံးမးနီၤ အိၣ်ဝဲလၢ လၢဝဲပၠးလၢဝဲဒၣ် လၢနပၤန့ၣ်မးနီၤ လၢရွှေကုန်း မုၢ်နုာ်ပၤန့ၣ် အဝဲန့ၣ် မ့ၢ်ဝဲလၢ ဗိုလ်တင်ဝင်း အံၤခါန့ၣ် ဗိုလ်လၢ ဗိုလ်ဝင်းစိုးနီၤ တၢ်ကစီၣ်ပာ်ဖျါဖဲန့ၣ် တဲပၠးဘၣ်လံနီၤ. ဒီးဖဲမဟါတနံၤ ဒုၣ်ဒါသုးမီၤစိရိၤတၢ်သံစရီန့ၣ် ဖးအါဖိညါကလဲာ်နီၤ အဂၤ 20 န့ၣ် အဂၤ 100 န့ၣ် အဝဲန့ၣ် လီၤလိၣ်ဝဲတဝးမးနီၤ. ဝဲဒၣ်ဂၤ 20 န့ၣ်လီၤနီၤ ပၣ်ဃုာ်ဒီးဟဲပာ်လီၤတၢ်စုကဝဲၤတဂၤမးနီၤ လၢအဝဲဒၣ် စကဲကီၢ်ဒိၣ်လၢ စၣ်လ့ကၠံ မ့မ့ၢ်လၢ အဝဲဒၣ် ERO ဒီး PDF တၢ်ပၢၢ်ဆၢကရူၢ်ကရၢ တၢ်ဖီၣ်စုကဝဲၤသ့ၣ်တဖၣ်န့ၣ် အတၢ်လုၢ်ထီၣ်သးသမူထံကီၢ်ပှၤကလုာ်အဂီၢ်တအိၣ်နီတဂၤဘၣ်လီၤ. ဖဲန့ၣ်ဒီး မ့ၢ်တၢ်ကစီၣ်လၢအမံၤဒီးတအိၣ်နီတဂၤဘၣ်နီၤ. ဒုၣ်ဒါသုးမီၤစိရိၤပၤန့ၣ် အိၣ်ဝဲဒၣ် အဂၤ 50 မးနီၤ. မ့ၢ်ဝဲတၢ်ကစီၣ်လၢအမံၤန့ၣ်လီၤနီၤ. ဒီးတၢ်ကစီၣ်န့ၣ် တၢ်ဒုးကစီၣ်လၢအဂုၤအဂၤဒီး တဂီၤညါတထံၣ်ဘၣ်နီတမံၤဒံးဘၣ်နီၤ. ယထံၣ်ဘၣ်လီၤလၢ တၢ်လဲၤတရီးဒြိမ့ၣ်ပိၢ်သုးက့ဃုလီၢ်ကဝီၤတၢ်ကစီၣ်တခါန့ၣ်နီၤ. အနီၢ်နီၢ်ထံၣ်ဘၣ်လၢမဟါမုၢ်ဟါလီၤလံနီၤ. အဝဲဒၣ် တဂီၤညါဟီန့ၣ် တထံၣ်နီတမံၤဒံးဘၣ်. တၢ်ကစီၣ်န့ၣ်အိၣ်လၢ တအိၣ်နီတမံၤဒံးဘၣ်နီၤ. တၢ်ကစီၣ်န့ၣ်အိၣ်လၢတၢ်ပဲာ်ထံနီၤဖးတၢ်ကစီၣ်သ့ၣ်တဖၣ်န့ၣ် တၢ်န့ၣ် ယကတဲလီၤလၢအဝဲဒၣ်တၢ်ဒုးကစီၣ်လီၤမးနီၤ. တၢ်ပဲာ်ထံနီၤဖးတၢ်ကစီၣ်သ့ၣ်တဖၣ်န့ၣ် မ့ၢ်စ့ၢ်မုာ်သးဒိၣ်ဒိၣ်သ့ၣ်တဖၣ် ယကတဲပၠးဝဲကဲမးနီၤ. ယကတဲပၠးဘၣ်ဃိဒီး အဝဲဒၣ်ကီၢ်ကၠီၣ်တဲၣ် အတၢ်ဃုထၢဝဲဒၣ်ကီၢ်ခိၣ်န့ၣ်လံနီၤ တၢ်ကစီၣ်တစဲးမးနီၤ ဘၣ်ထွဲနီၤ. လၢပူၤတ့ၢ်ယတဲတၢ်ကစီၣ်ဒီပုၢ်ဒီဝဲၢ် ယတဲလီၤဝဲယတဲ ခဲအံၤဃီန့ၣ် လၢကီၢ်ကၠီၣ်တဲၣ်ဃီန့ၣ် ကီၢ်ခိၣ်န့ၣ် ဃုထၢန့ၢ်လံမးနီၤ စဲးထါန့ၣ်နီၤ. ဘၣ်ဆၣ်သနာ်က့န့ၣ် ဒ်သိးပသ့ၣ်ညါလၢၤမးနီၤ အကဲနာ်က့ကီၢ်ခိၣ်န့ၣ် ကဲဝဲလၢဖၣ်ဖၢၣ်ထဲဝဲဒၣ်အကီၢ်ခိၣ်ဘၣ်ဆၣ်န့ၣ် ပဒိၣ်န့ၣ် ကဲဒၣ်ဝဲဒၣ်ပဒိၣ်ဒ်သိးပဒိၣ်လီၢ်လံၤလီၤနီၤ. ပဒိၣ်လီၢ်လံၤတဖုန့ၣ် ဒီတဖုန့ၣ်မးနီၤ လၢပူၤတ့ၢ်ကွံာ်ဝဲဒၣ် လူတူာ်လူပီၢ်န့ၣ် အပဒိၣ်န့ၣ် က့ၤကဲထီၣ်က့ၤပဒိၣ်ဖဲန့ၣ်ခဲလၢာ်လီၤမးနီၤ. တၢ်ဖံးတၢ်မၤန့ၣ် ကအိၣ်ဝဲဒၣ်အလီၢ်လီၤမးနီၤ. မ့ၢ်အန့ၣ်ယဘၣ်ဒီး ကဆီတလဲသးလၢတဲ ပၣ်ဃုာ်ဒီးဖၣ်ဖၢၣ်ထဲ ကဲထီၣ်ဝဲပဒိၣ်မးနီၤ ကဲတီခိၣ်ရိၣ်မဲပဒိၣ်ကဒီး ဖၣ်ဖၢၣ်ထဲအန့ၣ်ယဘၣ်လၢ လၢကီၢ်ကၠီၣ်တဲၣ်အဂီၢ်န့ၣ် အလီၤဆီဒီးကအါထီၣ်ဝဲကဲမး ဒ်သိးပတဲန့ၣ် ဖုစူၤယုၢ်န့ၣ် ကအါထီၣ်ဝဲကဲ တဘျီန့ၣ် ဘၣ်လၢတၢ်မုၢ်ကျိၤဝဲၤကွာ် ထံသံဘီ တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ကကိးဝဲဒၣ်ပှၤထံကီၢ်ကီၢ်ချၢ ဟဲလိထူလီၤစ့မးနီၤ ဟဲယံၤန့ၢ်မၠိၣ်နၤလီၤန့ၣ်ဒီး ဖၣ်ဖၢၣ်ထဲန့ၣ် တကဲန့ၣ်ဝဲစ့ၢ်န့ၣ် အဖါတံၢ်န့ၣ် ဦးစားပေးလၢ တၢ်လဲၤထီၣ်လဲၤထီလၢဝဲဒၣ်စံးဘီယဲၢ်တကပၤလီၤမးနီၤ. ပှၤမ့ၢ်ကိးဝဲန့ၣ်တန့ၢ် တၢ်ကန့ၢ်ဝဲလၢလၢပှဲၤပှဲၤတသ့ၣ်ညါဘၣ် ခီဖျိလၢတၢ် ပဒိၣ်န့ၣ်ကဲပဒိၣ်လီၢ်လီၤ ပှၤသ့ၣ်ညါဂီၤလီၤမးနီၤ. ဟီၣ်ခိၣ်ဒီဖျၢၣ်ဒီးသ့ၣ်ညါ တဘျီန့ၣ် ပှၤကီၢ်ကၠီၣ်တဲၣ်ဖိသ့ၣ်ညါ ပှၤလၢထံဆၢကီၢ်ဆၢဒီးပှၤသ့ၣ်ညါကိးဂၤလီၤနီၤ ကဲဝဲလီၢ်လီၢ်လီၤနီၤ. ကဲန့ၣ်အဃိန့ၣ် ကဲလီၢ်လီၢ်အဃိန့ၣ် တၢ်ဆီတလဲသးလၢထံဆၢကီၢ်ဆၢလၢမုၢ်ကျိၤဝဲၤကွာ်အဂ့ၢ်လၢ တၢ်ပာ်သးလၢဝဲဒၣ် ပဝဲဒၣ် ပထံအိၣ်ထံဆၢကီၢ်ဆၢနီၤ ကလုာ်ဒူၣ်ဖိသ့ၣ်အဖီခိၣ်နာ်က့န့ၣ် ကအိၣ်လၢအလီၢ်လီၢ်မး တၢ်ဆီတလဲန့ၣ် တအိၣ်ဒိၣ်ဒိၣ်ဘၣ် မ့ၢ်ကအိၣ်န့ၣ် ကအိၣ်ဒိၣ်ခိၣ်ဒိၣ်ဆံးနီၤ. မ့မ့ၢ်နီၢ်ကီၢ်လၢတဲလၢ ဖးကီၢ်ကၣ်ကြၢးမ့ၢ်ကဲထီၣ်ဘၣ်တပှၢ်ဒီး တၢ်ဆီတလဲအိၣ်မးနီၤ အဝဲသ့ၣ်ဂီၢ်န့ၣ် တၢ်ကီၢ်ကြၢးန့ၣ် သိးပသ့ၣ်ညါမး အဝဲန့ၣ် ကဲဝဲသးလၢ ကလုာ်ဒူၣ်အဖါတံၢ်နီၤ တိုင်းရင်းသားပါတီ မးနီၤ. ကလုာ်ဒူၣ်ပာ်ခဲလၢာ်လီၤဖဲန့ၣ်နီၤ ကညီဒီးပာ်ဝဲဒၣ် ကယဲၢ်မ့ၢ်လၢကလုာ်ဒူၣ်အိၣ်လၢကီၢ်ကၠီၣ်တဲၣ်ပူၤန့ၣ် အစှၤကတၢၢ်န့ၣ် တဒူၣ်န့ၣ် တဂၤခံဂၤ တဂၤခံဂၤ အိၣ်ခဲလၢာ်လီၤနီၤ. ပှၤကညီမ့ၢ်ဂ့ၤ ယိၤဒိၣ်မ့ၢ်ဂ့ၤ တလၢၤမ့ၢ်ဂ့ၤ ပာ်ခဲလၢာ်နီၤ. မ့ၢ်သ့လၢပယီၤကလုာ်န့ၣ် ကပာ်ဃုာ်ဒံး အဝဲလၢအတၢ်ကျါန့ၣ် အဝဲဒၣ် အတၢ်ယသးကျါန့ၣ်မ့ၢ်နီၤ ဘၣ်နၤလဲၣ်ဒီး အဝဲဃီန့ၣ် အတခွဲးဆါတၢ်ဒူၣ်တၢ်ဆၢဘၣ်နီၤ. နမ့ၢ်အိၣ်လၢကီၢ်ကၠီၣ်တဲၣ်ပူၤန့ၣ် နမ့ၢ်တကဲဘၣ်ကီၢ်ကၠီၣ်တဲၣ်ဖိန့ၣ်ယါ တၢ်ခွဲးတၢ်ယာ်အိၣ်လၢနကဲဘၣ်ဝဲဒၣ် ဘျီၣ်ဒိအခၢၣ်စးနီၤ ထံဖိကီၢ်ဖိအခၢၣ်စးသ့နီၤ. လၢခံကတၢၢ်န့ၣ် နကကဲလၢကီၢ်ခိၣ်န့ၣ်မး အဝဲကီၢ်ခိၣ်န့ၣ်တတဲဘၣ်နီၤ ကီၢ်ခိၣ်န့ၣ် တၢ်လၢကီၢ်ကၠီၣ်တဲၣ်န့ၣ် နကဲကီၢ်ခိၣ်တဂၤန့ၣ် တကီၢ်ဒီးမး ဒ်သိးကန့ၣ်အဃိန့ၣ် ကီၢ်ခိၣ်ကဲထီၣ်တညီဘၣ်နီၤ. ကနၣ်ဖံထါမးန့ၣ် ကဲထီၣ်တန့ၢ်ဘၣ်ဒီး ပှၤဃုန့ၢ်တၢ်မူတၢ်ကမၣ်ဒီဒူၣ်ဒီထၢနီၤ. ဒီးန့ၣ် ပှၤလဲၤခွဲးဒၣ်ဒီးကဆိကတ့ၢ်ဒ်သိးယတဲဘၣ်ဘၣ်ပတ့လၢညါန့ၣ် အဝဲ အတုၤလၢအမိၢ်ပၢ်ဖံဖုန့ၣ်မး တၢ်မၤတၢ်ကစီၣ်န့ၣ်တလီၤမး တၢ်ကစီၣ်တလီၤန့ၣ် ပှၤတဲအိၣ်မးနီၤ ယနၢ်ဟူဘၣ်အဃိန့ၣ် ယတဲဘၣ်ဘၣ်မးနီၤ. တၢ်န့ၣ်အမိၢ်ပၢ်ဖံဖုန့ၣ် တၢ်ဟဲ အဖံအဖုမးနီၤ ဟဲနုာ်လီၤအိၣ်ဝဲကီၢ်ကၠီၣ်တဲၣ်န့ၣ် ဖဲ ကီၢ်ကၠီပၤဃီဝဲတဂၤန့ၣ်လီၤနီၤ. ကန့ၣ်အဃိန့ၣ် အဝဲန့ၣ် မ့ၢ်အီၤတဲန့ၣ် ပှၤတၢ်မိၢ်ပၢ် တၢ်ချၢဃုဒံးမးနီၤ. နာ်က့အိၣ်လၢ အိၣ်ဒံးလၢပတဲ တၢ်ဖးအဖီခိၣ်မးနီၤ တၢ်ဖးဃီန့ၣ် တမ့ၢ်လၢ အန့ၢ်ဝဲဒၣ် တနၢၤဝဲလီၤတံၢ်လီၤဆဲးဘၣ်. အမ့ၢ်နၢၤဝဲန့ၣ် ဘၣ်မ့ၢ် 260 န့ၣ် မ့ၢ်အစီစီမ့ၢ်န့ၢ် 260 န့ၣ် ဘၣ်တဲလၢ တၢ်နီၢ်လီၤဝဲဒၣ် အပဒိၣ်န့ၢ်ဘျီဃီလီၤနီၤ. အနီၢ်နီၢ် 250 နဝးမး 251 မးန့ၢ်လံမး. နာ်က့ပပၢ်န့ၣ် ဖိဖိန့ၣ် 250 န့ၣ် မ့ၢ်န့ၢ် 250 260 န့ၣ်ဒီး ပှၤတဲအါတသ့နီတလီၤဘၣ်နီၤ. အဝဲန့ၣ် တၢ်သိၣ်တၢ်သီအိၣ်ယံာ်မးနီၤ. တၢ် democracy ထံကီၢ်န့ၣ် နမ့ၢ်နၢၤတၢ်ယါဘျီန့ၣ် နကမၤလီၤတဲာ်အီၤလၢနမၤလီၤတသ့ဘၣ်. ခဲအံၤခီန့ၣ် တမ့ၢ်လၢမၤလီၤတဲာ်ယါဘၣ်. တၢ်မၤတဒုးထီၣ်ဘၣ်ဒီး ခီဖျိပှၤဟ့ၣ်အတၢ်ဖးတပှဲၤဘၣ်န့ၣ်နီၤ. တၢ်ဖးန့ၣ် အဘျးစဲဃုာ်လိာ်သးလၢအပူၤတ့ၢ်ဝဲလၢသုးဟံးန့ၢ်တၢ်စိတၢ်ကမီၤဝံၤ အပၢ်ထီၣ်ဝဲဒၣ်စီၤဝီလၢန့ၣ်နီၤ. ကန့ၣ်အဃိန့ၣ် စီၤဝီလၢန့ၣ် ခဲန့ၣ် တၢ်စိတၢ်ကမီၤအိၣ်ဒံးမး တၢ်တလၢာ်ဒံးဘၣ်အဃိန့ၣ် ကဘၣ်လဲၤဝဲကဲန့ၣ် နာ်က့ဒီး ပဒိၣ်ဒီး ကီၢ်ခိၣ်ဒီးကဲထီၣ်လံဒီး အိၣ်ဒံးလၢ အကဲထီၣ်ကဒါဝဲလၢ รัฐมนตรี လၢမးနီၤ. တၢ်ကျါန့ၣ် ပာ်ထီၣ်မတၤမ့ၢ်ဝံၤလီၤဒီး ထံကီၢ် အတၢ်ပၢတၢ်ပြးဒီး ကလဲၤဝဲလၢအဂ့ၢ်အကျိၤလီၤမးနီၤ. နာ်က့တပူၤမ့ၢ်အိၣ်ဒီး ပဒိၣ်မိၢ်လံန့ၣ် ကိညါမးနီၤ. တၢ်ဖံးအီၣ်တၢ်မၤအီၣ်တၢ်လဲၤတၢ်က့ၤတၢ်ခဲလၢာ်န့ၣ် ကလဲၤက့ၤတၢ်လၢအဂ့ၢ်အဝီမးနီၤ. လၢပူၤတ့ၢ်ဂီၢ်နၤလီၤ တဲကဲတၢ်လၢ လၢစးကၤထဲမးနီၤ ဒ်သိးလူတူၢ်ဃီန့ၣ် ခဲလူတူၢ်ဃီန့ၣ် မ့ၢ်အကစၢ်န့ၣ် ကပာ်ဒ်အတပာ်ဝဲဒီးယၤတပာ်မးနီၤ လူတူၢ်လူပီၢ်ဃီန့ၣ် ပှၤတဝီလၢတၢ်နီၣ် รัฐมนตรี မ့ၢ်ဝံၤ ဘၣ်ဒီးတပာ်လၢၤဘၣ် တပာ်ဒီးဝဲကအိၣ်ဒီးတၢ်လီၢ်ခံဒ်သိးလၢ အယဲၢ်ဒ်သိးလၢ ထါစံးယါန့ၣ်နီၤ ဖါဖါတၢ်ပၢ်ဒံးဒီးထါစံးန့ၣ် အိၣ်တၢ်လီၢ်ခံန့ၣ် အိၣ်တုၤခဲအံၤထံဧါ. ကန့ၣ်အဃိန့ၣ် ယိၤတၢ်ကစီၣ်န့ၣ် ယကွၢ်ချုးအါလၢၤဘၣ် ယကနၣ်မးလၢလံတဘျီလၢဘၣ်တဘျီနီၤ. အဝဲဒၣ်ပှၤပဲာ်ထံနီၤဖးလၢပှၤကအိၣ်ခိၣ်သ့လၢတဲဒၣ် အခီပညီသုးန့ၣ် အပူၤတ့ၢ်ခိၣ်န့ၣ် အဝဲဟံးန့ၢ်တၢ်စိတၢ်ကမီၤလၢ ဖါဖါတၢ်အိၣ်မးနီၤ လၢယလၢ်န့ၣ် ထါစံးအပၢ်တံၢ်အိၣ်န့ၣ် ဟံးန့ၢ်ဝဲဝံၤဘျီဒီးခဲအံၤဒီး က့ၤအးလီၤကဒါဝဲဒၣ် အနးနီၣ်ခီပညီက့ၤအးလီၤကဒါဝဲလၢ အဝဲဒၣ်ထါစံးအပၢ်တံၢ်န့ၣ် ဖါဖါတၢ်အိၣ်ညါန့ၣ် အးလီၤဘၣ်ဆၣ်နာ်က့န့ၣ် အဝဲသ့ၣ်ဂၤန့ၣ် ဖီၣ်ဃာ်ဝဲဒၣ်ဒ်န့ၣ် ကဘၣ်ကဒိကနၣ်ဝဲဒ်လၢ အဝဲသ့ၣ်ကလုၢ်ဒံးမးမ့ၢ်တဲန့ၣ် တၢ်ခဲလၢာ်န့ၣ် မ့ၢ်န့ၣ်လၢဒၣ် ဖါဖါတၢ်ဒၣ် အနၢၤဘၣ်ဆၣ်န့ၣ် အန့ၢ်ဝဲဒၣ် 141 ဂၤမးနီၤ အစီစီန့ၣ် 141 ဂၤဒီး ပှၤခဲအံၤန့ၣ် အခွဲးထီၣ်ပဒိၣ်ဃီဒီး ပှၤအိၣ်ဝဲဒၣ်ဂၤဆၢန့ၣ် 300 ဘျဲၣ်မး ပှၤ 300 ဘျဲၣ်ဒီး ပှၤဝဲဃီပှၤအါမးဒံးမးနီၤ ပှၤလၢအပူၤတ့ၢ်ကွံာ်အကဲ ပဒိၣ်လၢအလီၢ်လံၤတဖုန့ၣ်နီၤ တၢ်အါမးအဃိန့ၣ် အဝဲ ဟူးဝဲတဘူၣ်ဘၣ်ယံၤဘၣ်နီၤ အဝဲန့ၣ်ကဘၣ်ကနၣ်လၢပှၤန့ၣ်တဖုကလုၢ်ဒံးမး ခီပညီန့ၣ် ခီပညီ မ့မ့ၢ်ပယီၤန့ၣ်ကိးလၢ ညွန့်ပေါင်းအစိုးရ မးနီၤ အဝဲဒၣ် လၢထဘၣ် လၢထဘၣ်လဲၣ် လၢအဝဲဒၣ်ပာ်ဖှိၣ်မၤသကိးတၢ်မးနီၤ မၤသကိးတၢ် ပၣ်တံၣ်အဖုအါမး တမ့ၢ်လၢတဖုခံဖုဘၣ် ကန့ၣ်ကဘၣ်မၤသကိးဝဲဒၣ် ကဘၣ်နၢ်လိာ်ကလုၢ်ညါန့ၣ်နီၤ အဝဲဒၣ်ကီၢ်ကၠီၣ်တဲၣ် အကီၢ်ခိၣ်တၢ်ဟဲထီၣ်ဒီး တၢ်ဘၣ်ထွဲတဲပၠးဝဲ တစဲးနမွဲညါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလၢၤနီၤ စံးဘျုးဘၣ်မိၢ်သရၣ်သမါလၢကွၢ်ယကစၢ်မၤဆူၣ်လၢကီၢ်မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.